ယဲအံၤ ဟဲအဲၣ်ဒိးသးဝံၣ်ပၠးသုတၢ်သးဝံၣ်တဖျၢၣ်မး, တဝီသးပှၢ်သးဖီၣ်, တဝီသးပှၢ်ဟီၣ်, ဟီၣ်လၢနဖးသၣ်အီၤန့ၣ်, တနံၤလွံၢ်နံၤလံတဟးအီၤ ဖဲယလဲၤဟးယဲၢ်တနံၤ ယလဲၤဟးဘၣ်ယဒါလၢနဟံၣ်, ကွၢ်ဃီၤယၤနမံၤထီၣ်တုၤန့ၢ်ဝဲဒၣ်ယသးဝဲတဖျၢၣ်အံၤ, ပၢ်ခူသူၣ်ယတၢ်အဲၣ်နၤ ပဆါတန့ၢ်ဝဲဒၣ်လၢၤဘၣ်, ကတဲဖျါယဲနၤလၢယအဲၣ်ဘၣ်ယဲဒၣ်နၤ, ထိၣ်ခံဘီဒီးနီၢ်သမီ, တၢ်အဲၣ်နၤဒုးတဟးဂီၤ, အဲၣ်ကညီစိဒုးအဲၣ်ဒၣ်ဒီး တပၣ်တ့ၢ်ပီမုၢ်နီတဘျီ, မ့ၢ်တဲယဲဒၣ်ဒ်န့ၣ်တခီ, ကၠီကျၢၢ်တဖၣ်သၣ်ဝံၤဒီး ခိၣ်နူာ်ပူၤန့ၣ်ပာ်နဲၣ်တဂ့ၤ, အဲၣ်နၤတဂၤလီၤယသးခိၣ်မ့ၢ်လီၤဂာ်လၢ ထံၣ်ဘၣ်ဒၣ်တဘျီ, နလီၤအဲၣ်, ဆံမိၢ်ဝါတကါ, ဝံၤလံသရၣ်လၢအိၣ်မုာ်ဆိဘၣ်ကွၢ်န့ၣ် ပှၤကိးမံၤလၢအဲၣ်ကညီစိ, ခဲအံၤယကနဲၣ်ဖျါဘၣ်ဃးသုဒီးယကၠိမး, အကဲ, ယကၠိအံၤန့ၣ် တၢ်ဘၣ်ယုၢ်န့ၣ်မံၤလၢ ဖုဘိၣ်မၠး, တၢ်သ့ၣ်နီၣ်ထီၣ်ဖုဘိၣ်မၠးကၠိမး, General ဘိၣ်မၠး မၤမုၢ် high school မး, OK ဒီး ပှၤဟံးနဲၣ်ဖျါသုလၢယကၠိမးနီၤ, OK, ကဲဝဲဒၣ်ယသရၣ်မး သိၣ်လိယၤ, စဲ စဲဒီးတၢ်ဒၣ်မး, အဝဲန့ၣ်မ့ၢ်ကလံၤန့ၣ် ဘၣ်သ့ၣ်ညါနမၤစီၤလံမး, အဝဲမံၤလၢသရၣ်အံၣ်စဲးန့ၣ်လီၤ, သးနံၣ်အိၣ်ဝဲဒၣ် 28 နံၣ်, OK တၢ်ဘျုးသရၣ်လဲၤန့ၣ်, ဖုပှၢ် ဖုပှၢ်ဖိသၣ်ခွါလဲၣ်, အဝဲအဖုပှၢ်မးအဝဲ, OK OK. အကဲဒၣ်သရၣ်မုၣ် Esther မးအံၤ, အဝဲသိၣ်လိဘၣ်သးမံၤလဲၣ်သရၣ်မုၣ်, အဝဲအသိၣ်လိဝဲဒၣ်ပှၤတီၢ်ဖုၣ်မး, အဝဲအမံၤလၢသရၣ်မုၣ် Esther, Esther, မုၣ်ကနီၤမူဘၣ်လီၤ, အဝဲမုၣ်ကနီၤလီၤမး, ဖိသၣ်ခွါအိၣ်ဒံးဘၣ်, ကွၢ်မုၢ်ကိးလၢကိးဆဲးသ့နီၤ. ကဲဒၣ်သရၣ်မုၣ်ဝဲဆ့ၣ်မး, အသိၣ်လိဖဲမး အသိၣ်လိယၤ history, သရၣ်မုၣ်နီၤ, အကဲမုၣ်ကနီၤအံၤလီၤ, ဖိမါတအိၣ်နီတဒံးဘၣ်, ဖိမါတအိၣ်ဘၣ်, လၢ ကဲဝဲဒၣ်သရၣ်မုၣ်ကၠိခိၣ်မးနီၤ, ကဲဒၣ် သရၣ်မုၣ်ကၠိခိၣ်မး ဟဲက့ၤလီၤလၢ USA မး, လၢအမုၢ်ပှၢ်န့ၣ်မး ဖိခံဂၤ, သရၣ်မုၣ်ဆူၣ်ဆူၣ်, အသိၣ်လိဘၣ်ဃးဒီးဖုၣ် ENGLISH, English, အဝဲသိၣ်လိဘၣ်ဃး English မး, မုၣ်ကနီၤအံၤလီၤ, ကဲဒၣ်ယသရၣ်မုၣ်နုၣ်ဝ့ၤမး, သိၣ်လိဘၣ်ဃးမနုၤလဲၣ် သရၣ်မုၣ် music မး, အဝဲ အမုၢ်ပှၢ်လံမး, မ့ၢ်အဖိလံ အဖိမုၣ်ဧါ, အဖိမုၣ်လၢဒိးန့ၣ်အမိၢ်န့ၣ်မး. ကဲဒီး ကဲယသရၣ်မုၣ်ချၢၣ်တံၢ်ဆၢမး, အဝဲသိၣ်လိဘၣ်ဃးဒီးကီၤလၤဝါအံၤလီၤ. ကဲ အဝဲ ဖဲမဟါန့ၣ်မး ယကးက့ၤလီၤမး ယလဲၤထီၣ်ဖဲဒၣ်မုၣ်ဂၤလီၤမး ကွၢ်နီၣ်ဂၤလီၤ. အဝဲအမုၢ်ပှၢ်လံ cameraman န့ၣ် အကဲဒၣ်အဖိသၣ်ခွါမး, အဖိတဂၤအံၤလီၤ, အဖိတဂၤန့ၣ်ပိာ်မုၣ်မး, တၢ်ဘျုးလီၤ. ယ classmate မးနီၤ, ဒီးအအိၣ်ဝဲဒီးဃိးတီၤမး မ့ၢ် classmate လၢၤဘၣ်, လၢကယ classmate မး အမံၤဝဲဒၣ် ဖီစိဂ့ၤ, လၢဒုးစိ လၢကယမံၤဝဲဒၣ် ပုၢ်ဝဲအမး မုၣ်ကနီၤလီၤ. တၢ်ခံဂၤန့ၣ် ဖိမုၣ်မး, ဖိမုၣ်, တၢ်ခံဂၤန့ၣ် ဖိမး, တၢ်ခံဂၤ တဲဝဲဒၣ်ပှၤကညီစံလီၤ. မၤကတၢၢ်က့ၤတၢ်အိၣ်မူဖဲလီၤနီၤ, အိၣ်ဆူၣ်အိၣ်ချ့ပူၤဒုၣ်ပူၤဒါကိးဂၤဒဲး.